အိၣ်ချ့ကိးဂၤဒဲးဒီး ထံၣ်လိာ်သးအသီတဘျီတနံၤညါအံၤ လၢအမ့ၢ်ဝဲဒၣ် လါမ့ၤ 1 သီ 2025 န့ၣ်လီၤ. လီၤခီနီၤ တၢ်ကစီၣ်ခံဘိတဘိ အဝဲ ပကတဲလိာ်သး Russia ဒီး Myanmar တၢ်ဖံးတၢ်မၤစၢၤဖိမ့ၢ်နီၤ. အနီၢ်ကီၢ်တၢ်ကစီၣ်တခါအံၤန့ၣ် ပနၢ်ဟူတပျၢ်လံမ့ၢ်နီၤ. သနာ်က့တနၤညါယအဲၣ်ဒိးဟဲတဲ လၢအဝဲ update တစဲးဖိ ဒ်သိးနထံၣ်ဝဲဒၣ်တၢ်တခါအံၤန့ၣ် ပကတဲဝဲဒၣ် nuclear facility, nuclear power plant မ့ၢ်နီၤ လၢ Russia ကလဲၤတ့န့ၢ်ဝဲဒၣ် မင်းအောင်လှိုင် ကလဲၤတ့န့ၢ်ဝဲဒၣ်ကီၢ်ပယီၤန့ၣ် ကဲဖဲအံၤန့ၣ်နီၤ နထံၣ်ဝဲဒၣ်လီၤနီၤ အဝဲဒၣ် Russia လၢအ company, Russia အ energy company လၢအကိးဝဲဒၣ် အဝဲဒၣ် Rosatom နီၤ, Rosatom တဲဝဲဒၣ်လၢ we proceed with Myanmar nuclear plant despite quake မ့ၢ်နီၤ. ပသ့ၣ်ညါဝဲဒၣ်လၢ မၢ်ၡး 28 သီန့ၣ် တၢ်ကဲထီၣ်သးလၢဟီၣ်ခိၣ်ဟူးလၢကီၢ်ပယီၤမ့ၢ်ဧါ ဒီးတၢ်ကစီၣ်အီၤဒုးပာ်ဖျါဝဲဒၣ်လၢ 3700 ဂၤန့ၣ်သံ ဒီးဘၣ်ဒိဘၣ်ထံးအိၣ်စ့ၢ်ကီးဝဲဒၣ်တဘျုးကထိ အဖီခိၣ်န့ၣ် နဆိကမိၣ်လၢပှၤခံဂၤအံၤန့ၣ် ကပတုာ်ဝဲဧါ တပတုာ်ဘၣ် အဲၣ်ဒိးစံးဒၣ်ဝဲဒၣ်န့ၣ် ဟီၣ်ခိၣ်ဟူးနာ်က့ ဟီၣ်ခိၣ်ဟူးဝံၤလံနာ်က့န့ၣ် ဘၣ်ဃးဝဲဒၣ်လၢ တၢ်ကလဲၤတ့ဝဲဒၣ် nuclear plant မ့ၢ်နီၤ nuclear facility န့ၣ် ကဆဲးလဲၤဒံးအသးန့ၣ်လီၤ. အဝဲအံၤလၢ တၢ်ကစီၣ် update ဝဲဒၣ်မ့ၢ်နီၤ ဖဲပထံၣ်ဝဲဒၣ် ဒီး ဖဲအံၤန့ၣ် ပကတဲလိာ်သးတစဲးဖိ ပမ့ၢ်တဲဘၣ်ဃးလၢ nuclear န့ၣ် energy ဂ့ၤ plant ဂ့ၤ မနုၤဂ့ၤ မတၤဂ့ၤန့ၣ် အကဲဝဲတၢ်လၢအလီၤဘၣ်ယိၣ်ဒိၣ်မးနီၤ. နမ့ၢ်က့ၤကွၢ်ကဒါက့ၤဒီးကီၢ်ပယီၤတဘ့ၣ်န့ၣ်န့ၣ် ဒီးလၢ တၢ်ဂ့ၢ်အကလုာ်လုာ်အမျိုးမျိုးနီၤ တၢ်ကူၣ်ဘၣ်ကူၣ်သ့ယီၤ technology ယီၤ safety ယီၤ တၢ်ဘံၣ်တၢ်ဘၢယီၤ တအိၣ်ဂ့ၤဂ့ၤဘၣ်အဖီခိၣ်န့ၣ်ဒီး အကစၢ်ဒုးတဘၣ်ယိၣ်ဘၣ် သနာ်က့ထံကီၢ်လၢအအိၣ်ဘူးသ့ၣ်တဖၣ်န့ၣ် ဘၣ်ယိၣ်ဝဲဒၣ်လၢ မ့ၢ်အိၣ်ဘၣ်ဖုးသပှၢ်ကတၢၢ်န့ၣ် ဟီဒုဒီး မ့ၢ် consequence ကပိာ်ထီၣ်အခံတၢ်မနုၤလဲၣ်. ဒီးပမ့ၢ်က့ၤကွၢ်ကဒါက့ၤန့ၣ် ASEAN ထံကီၢ်အဘ့ၣ် 10 န့ၣ် အဝဲ ASEAN ထံကီၢ်အဘ့ၣ် 10 န့ၣ် အတအိၣ်ဝဲဒၣ်ဒီး nuclear plant နီၤ နီတဖျၢၣ်ဘၣ်. အပူၤကွံာ်န့ၣ် Indonesia န့ၣ်နီၤ အိၣ်ဝဲဒၣ်ဒီးအတၢ်တိာ်လၢ အကမၤစ့ၢ်ကီးဝဲဒၣ် nuclear plant နီၤ. တၢ်လၢ nuclear plant န့ၣ် အကဲဒၣ်မနုၤလဲၣ်နီၤ အကအိၣ်ဝဲဒၣ်ဒီးအဒိၣ်ဒီးဆံး ပမ့ၢ်တဲလၢ small facility န့ၣ် ခဲခဲလၢ Russia ကလဲၤတ့န့ၢ်ဝဲဒၣ် အဝဲဒၣ်ကီၢ်ပယီၤန့ၣ် အကိးဝဲဒၣ်လၢ small facility လီၤ. ဘၣ်မနုၤဃိလဲၣ် အကြၢးဝဲဒၣ်လၢ small လီၤ အတကြၢးဝဲဒၣ်လၢအဒိၣ်ဘၣ်. အ small န့ၣ်ဘၣ်န့ၣ် တၢ်ဘၣ်ယိၣ်အိၣ်ဝဲဒၣ်ဒံးအဖီခိၣ်န့ၣ် မုၢ်မဆါတနံၤညါအံၤန့ၣ် ထံကီၢ်သ့ၣ်တဖၣ်န့ၣ် အါတက့ၢ်ပလိၣ်ဘၣ်ဝဲဒၣ် energy နီၤ. ပသူဝဲဒၣ်လီၤမ့ၣ်အူ ပသူမနုၤသူမတၤန့ၣ် နကလိၣ်ဘၣ် energy လၢ strong company သ့ၣ်တဖၣ် လိၣ်ဘၣ်မ့ၣ်အူဖးဆါလၢအဂ့ၤလီၤနီၤ. ခူဝ့ၢ်သ့ၣ်တဖၣ်န့ၣ် ကျဲမုၢ်ကျဲဘိကဘၣ်ကပုၢ်ကပြီၤန့ၣ် နကလိၣ်ဘၣ်ဝဲဒၣ်မ့ၣ်အူဖးဆါလၢအဂ့ၤလီၤ. ဒီးပတဲဝဲဒၣ်လၢအကဲဝဲဒၣ် အဝဲ energy transition တၢ်လၢ energy transition န့ၣ် ထံကီၢ်မုၢ်မဆါတနံၤညါန့ၣ် အါတက့ၢ်ထံကီၢ်လၢအလဲၤထီၣ်လဲၤထီသ့ၣ်တဖၣ်န့ၣ် အဝဲသ့ၣ်ဆီတလဲဝဲဒၣ် တၢ်သူဝဲဒၣ်လီၤမ့ၣ်အူသဟီၣ်သ့ၣ်တဖၣ်န့ၣ် တဘၣ်မ့ၢ်ဝဲဒၣ်တၢ်ဒွဲၣ်န့ၢ်ဝဲ တၢ်ဒွဲၣ်န့ၢ်အီၤလၢ အဝဲဒၣ် သ့ၣ်မုၣ်လၢမံသွ့လၢတၢ်မၤခုၣ်ဒီးမ့ၣ်အူပလူပလၢ်ဒ်သိးလၢကမၤဘၣ်ဒိဝဲဒၣ်ဟီၣ်ခိၣ်တမ့ၢ်ဘၣ်မ့ၢ်နီၤ. ဒီးလၢအကဆှီလံန့ၣ်ကဆှီ လၢကဆှီလံန့ၣ်ကဆှီ ဘၣ်မနုၤတၢ်လၢ nuclear power plant န့ၣ် အဝဲ မ့ၢ်အိၣ်န့ၣ်မ့ၢ်နီၤ ထံကီၢ်လၢအအိၣ်ဝဲဒၣ်ဒီး nuclear power plant န့ၣ် ခီပညီအဝဲဒုးအိၣ်ထီၣ်ဝဲဒၣ် energy လၢအကဆှီ ဒီးအဝဲမၤကဆှီဝဲဒၣ်ဟီၣ်ခိၣ် အတမၤဘၣ်ဒိဝဲဒၣ်ဟီၣ်ခိၣ်ဘၣ်. ဘၣ်ဆၣ်ဒ်သိးပတဲန့ၣ် တၢ်ဘၣ်ယိၣ်ဒီးအအိၣ်လီၤ. ဘၣ်မနုၤလဲၣ် ပမ့ၢ်တဲဝဲဒၣ်လၢ nuclear power plant န့ၣ် အကအိၣ်ဝဲဒၣ် radiator နီၤ. ဒီး radiator သ့ၣ်တဖၣ်န့ၣ် တၢ်ကဘၣ်သူဝဲဒၣ် uranium ဒီး uranium န့ၣ် ပတဲလၢအဂ့ၢ်မးမးလီၤ. ဘၣ်ဃးဝဲဒၣ်လၢ nuclear အသဟီၣ်လၢတၢ်ဒုးအိၣ်ထီၣ်ဝဲဒၣ် energy သ့တရၢန့ၣ်မ့ၢ်နီၤ. ဘၣ်မနုၤတၢ်လၢ uranium န့ၣ် နတ့တၢ်သ့တဘျုးမံၤလီၤ. နတ့စုကဝဲၤ နတ့ nuclear ခိၣ်သၣ်ဃံလၢအအၢကတၢၢ်န့ၣ် ဒီးတၢ်တ့ဝဲဒၣ်ကသံၣ်ကသီ တၢ်တ့ မနုၤမတၤ research ကအိၣ်ဒၣ် အမျိုးမျိုးနီၤ. အဃိဒီး ပမ့ၢ်တဲလၢ radiator လံဒီးန့ၣ် တၢ်ကဘၣ်သူဝဲဒၣ် uranium လီၤ. ကီၢ်ပယီၤအပတီၢ်န့ၣ်န့ၣ် ကဖီကပှဲၢ်ကတ့ထီၣ် uranium တအိၣ်ဘၣ်. Russia ကဘၣ်မၤန့ၢ်အီၤခဲလၢာ်လီၤ. ဘၣ်မနုၤဃိလၢအဘၣ်မၤဝဲဒၣ်လီၤ. ဘၣ်မနုၤဃိလၢအဝဲဒၣ် Russia န့ၣ် အဲၣ်ဒိးလဲၤမၤသကိးဝဲဒၣ် business ဒီး မ့ၢ် online ကီၢ်ပယီၤတဘ့ၣ်န့ၣ်လဲၣ်. ကီၢ်ပယီၤဟီၣ်လာ်တၢ်ထူးတၢ်တီၤအိၣ်ဒီဒူၣ်နီၤ. ကီၢ်ပယီၤန့ၣ် အတမုာ်ဘၣ်လၢ တၢ်ဒုးတၢ်ယၤတခါလီၤ. တၢ်ပၢတၢ်ပြးလၢ မီၤစိရိၤသ့ၣ်တဖၣ်န့ၣ် မၤသံမၤဝီတၢ်လီၤ. တၢ်သ့ၣ်တဖၣ်န့ၣ်မ့ၢ်တအိၣ်န့ၣ် ကီၢ်ပယီၤဘ့ၣ်န့ၣ် အမုာ်က့ၤ ဒီးအဟီၣ်လာ်တၢ်ထူးတၢ်တီၤအိၣ်ဒီဒူၣ်ဒီး ထံကီၢ်လၢအဂုၤအဂၤန့ၣ် အဲၣ်ဒိးလဲၤဘျၢလီၤကျိၣ်ဘျၢလီၤစ့ ခူၣ်သကိးမၤသကိး ဒီဒူၣ်ထၢမ့ၢ်နီၤ. အဃိသတးန့ၣ်ဒီး Russia န့ၣ်ဟီဒုန့ၣ် ဖဲလၢကီၢ်ပယီၤတဘ့ၣ်န့ၣ် ပှၤ sanction ပှၤ ban ပှၤတကနၣ်ဃုာ်နီတဂၤလၢၤဘၣ်. တရူးမးတဘိသးမၤဃုာ်ဘၣ် တရူးအီၤဒီးအဝဲ ပြဿနာ လဲၤပိာ်ထွဲထီၣ်ပယီၤအခံလၢမနုၤလဲၣ် အဝဲ scammer တရၢန့ၣ် အဃိသတးန့ၣ်ဒီး ပှၤလၢအအိၣ်တ့ၢ်က့ၤဝဲဒၣ်လၢအကပၤဟီဒုန့ၣ် အိၣ်ဝဲဒၣ် Russia. သနာ်က့န့ၣ် Russia ဟီဒုန့ၣ် အထံၣ်ဝဲတၢ်လၢအကန့ၢ်ဘၣ်ဝဲဒၣ်တၢ်ဘျုးတၢ်ဖှိၣ်ဒီဒူၣ်လၢအဝဲ ကလဲၤတ့ထီၣ်ဝဲဒၣ် power plant တခါအံၤ လၢ Russia မ့ၢ်ဘၣ်လၢကီၢ်ပယီၤအပူၤန့ၣ်မ့ၢ်နီၤ. မၤသကိးအီၣ်သကိး မ့မ့ၢ်တဲလၢမၤသကိးအီၣ်သကိးဘျီဒုဒီး ကီၢ်ပယီၤကမၤမနုၤမၤမတၤ တၢ်ကူၣ်ဘၣ်ကူၣ်သ့တထီၣ်ဘၣ် ဒီးအစ့တအိၣ်ဘၣ်. အဃိန့ၣ် ပကတဲလၢ Russia ကဘျၢလီၤခဲလၢာ်လီၤ. တုၤလၢထုးထီၣ်လံ ဒီးလီၢ်မုၢ်ဟဲလံ ဒီးမနုၤမတၤကဆါဘၣ် မနုၤမတၤသ့ၣ်တဖၣ်န့ၣ် နလဲၤဝဲဒၣ်တၢ်လီၢ်ပှဲၤတီၤပှဲၤတီၤလၢဟီဒုဒီး ကအီၣ်သကိးဝဲဒၣ်အတိအမံၤသ့ၣ်တဖၣ်န့ၣ်မ့ၢ်နီၤ. အဝဲန့ၣ်ဒီးပတဲတ့ၢ်မးလၢထံကီၢ်တဘ့ၣ်တဘ့ၣ်လၢတၢ်ဒီသဒၢမုၢ်မၤသကိးဝဲဒၣ် ဒီးထံၣ်ဝဲဒၣ်လၢကီၢ်ပယီၤဘ့ၣ်န့ၣ်န့ၣ်ကြၢး ဒီးမ့ၢ်အိၣ်သပှၢ်ကတၢၢ်န့ၣ်မ့ၢ်နီၤ ဘၣ်သ့ၣ်သ့ၣ်လၢထံကီၢ်လၢအဂုၤအဂၤစ့ၢ်ကီးန့ၣ် အဝဲကသူဘၣ်ဝဲစ့ၢ်ကီး ပတသ့ၣ်ညါဘၣ်. အဝဲပကတဲတ့ၢ်မးလၢတၢ်ဘၣ်ဘျုးဘၣ်ဖှိၣ်တခီပၤမ့ၢ်နီၤ လၢတၢ်ဂ့ၢ်အိၣ်ဝဲဒၣ်ကဲန့ၣ်အဖီခိၣ်န့ၣ် တဲဝဲဒၣ်လၢဟီၣ်ခိၣ်ဟူးနာ်က့န့ၣ် ဆဲးလဲၤအသးလီၤ. ဘၣ်မနုၤဃိလဲၣ် အဝဲသ့ၣ်န့ၣ် အထံၣ်လိာ်သးမ့ၢ်နီၤ အထံၣ်လိာ်သးလၢ လါမၤရှး အထံၣ်လိာ်သးလါမၤရှးအဘျီဒု အဝဲသ့ၣ်မၤဝဲဒၣ်တၢ်အၢၣ်လီၤနီၤ ဆဲးလီၤမံၤဆဲးလီၤသးလၢမုၢ်ကပကိးဝဲဒၣ် Rosatom အဝဲဒၣ် Russia Energy အ company ဖျၢၣ်န့ၣ်မ့ၢ် လၢကဟဲတ့န့ၢ်ဝဲဒၣ်မ့ၢ် online န့ၣ် ဒီးမၤတၢ်အၢၣ်လီၤအီလီၤဝံၤကၠီလံ ဒီးကမၤခါဖဲလဲၣ် ကမၤတၢ်လီၢ်ဖဲလဲၣ် ကမၤလၢနံၣ်ဖဲလဲၣ်နီၤ မနုၤမတၤသ့ၣ်တဖၣ်န့ၣ် ဟီဒုန့ၣ် အိၣ်ဒံးဝဲဒၣ်လၢတၢ်ဘၣ်မၤလီၤတံၢ်မၤလီၤဆဲးဒံး အနီၢ်ကီၢ်န့ၣ် အဝဲသ့ၣ်တိၤဃာ်ဝဲဒၣ်လၢ အကဘၣ်စဲၤခံဝဲဒၣ်ဖဲ 2030 မ့ၢ်နီၤ 2030 န့ၣ် ကဘၣ်မ့ၢ်တၢ်စဲၤခံကတၢၢ်လီၤ. ဒီးဖဲလၢအဝဲသ့ၣ်မၤတၢ်အၢၣ်လီၤန့ၣ် အကမၤဝဲဒၣ်တၢ်လီၢ်န့ၣ် အခီၣ်ထံးခါန့ၣ် အတိၤဃာ်ဝဲဒၣ်န့ၣ်လၢ ဘူးဝဲဒၣ်ဒီး နေပြည်တော် တမ့ၢ်လၢ နေပြည်တော် အပူၤဆှံဘၣ် လၢ နေပြည်တော် အကပိာ်ကပၤဖဲန့ၣ်န့ၣ်မ့ၢ်နီၤ အဃိသတးန့ၣ် အဝဲခီၣ်ထံးခါန့ၣ် တိၤဃာ်ဝဲဒၣ်ကဲန့ၣ် ဘၣ်ဆၣ်သနာ်က့န့ၣ် လၢခံန့ၣ် ဖဲမဟါကအု မၤရှး 28 သီ ဟီၣ်ခိၣ်ဟူး ဘျီန့ၣ် ဖျါထီၣ်ဝဲဒၣ်လၢပတဲဝဲဒၣ်ဟီၣ်ခိၣ်ဟူးအတိၤလၢပကိးဝဲဒၣ် Sky Fort တခါန့ၣ်မ့ၢ်နီၤ Sky Fort တခါခါန့ၣ်အီၤဒ်န့ၣ် အနီၢ်ကီၢ်န့ၣ် ကိးမုၢ်နံၤဒဲးန့ၣ် အဝဲသုးသးလီၤ. တမ့ၢ်သးအတဒိၣ်ဘၣ် အဒိၣ်ကတၢၢ်ဖဲမဟါကအု နွံဖီနွံ မ့ၢ်ကကၠူၣ်မ့ၢ်နီၤ ဒီးကဲထီၣ်ဝဲဒၣ်တၢ်ဟးဂူာ်ဟးဂီၤ တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်ဒ်သိးပထံၣ်ဝဲဒၣ် ခဲခဲအံၤအဖၢမုၢ်န့ၣ်မ့ၢ်နီၤ ဒီးအဝဲန့ၣ်န့ၣ် မ့ၢ်တဲန့ၣ် အဝဲဒၣ် မန္တလေး ယီၤ နေပြည်တော် ယီၤ အကပိာ်ကပၤ ဒီတဘိတတီၤအဝဲ ဒီးယဟီၣ်ခိၣ်ဂီၤအံၤတဟဲကီးဘၣ် တတီၤကီၢ်ပယီၤအခၢၣ်သးဟဲလီၤဝဲဒၣ်ဒီတဘိစးထီၣ်လၢကလံၤစိး ကလံၤစိးတုၤလၢကလံၤထံးဟဲလီၤဝဲဒၣ်တၢ်ခၢၣ်သးတဘိန့ၣ်န့ၣ် ပကိးဝဲဒၣ်လၢ Sky Fort ဖဲဟီၣ်ခိၣ်ဟူးသုးသးတိၤတဘိန့ၣ်မ့ၢ်နီၤ အဃိန့ၣ် နကွၢ်လၢ မန္တလေး ယီၤ နေပြည်တော် ယီၤ အိၣ်ဖဲတၢ်တဘိန့ၣ် အကပိာ်ကပၤလီၤ. အဃိဒီးအခီၣ်ထံးခါဒုဒီး ဒီးအဝဲတိာ်ဝဲဒၣ်လၢကမၤဝဲဒၣ်ဖဲ ကၠီၤစုၤဝဲဒၣ်ဒီး နေပြည်တော် အကံလိ 300 ဘျဲၣ်ဘျဲၣ်ဖဲဖဲန့ၣ် ဆ့ၣ်ဝဲဒၣ်ဖဲဖဲန့ၣ် ဘၣ်ဆၣ်သနာ်က့တုၤလၢခဲခဲထံၣ်ဘၣ်ဝဲဒၣ်ဟီၣ်ခိၣ်ဟူးထီၣ်အတိၤဖဲန့ၣ်န့ၣ်ဒု မ့ၢ်အကတ့ဝဲဖဲန့ၣ် အကတ့က့ၤဝဲဖဲလဲၣ်ဒု ပတသ့ၣ်ညါဘၣ် ဒီးကဘၣ်တဲဝဲဒၣ်လၢခံတပတီၢ်ဒီး မ့ၢ်တပတီၢ်န့ၣ် အတိာ်ဃာ်ဝဲဒၣ်ဖဲဖဲန့ၣ် မ့ၢ်ဝဲဒၣ်တၢ်လီၢ်လၢအဝဲဒၣ်အပူၤဖျဲးကတၢၢ်လီၤ. ဘၣ်မနုၤဃိလဲၣ် မ့ၢ်မၤထီၣ်လၢဝ့ၢ်ဃၢၤဝ့ၢ်ချၢကဒုဒီး ပသ့ၣ်ညါဝဲဒၣ်လၢကီၢ်ပယီၤဟီဒုန့ၣ် သ့ၣ်ညါလီၤမ့ၢ်ယါ ဃုာ်လုာ်ဒူၣ်ဖီၣ်တၢ်စုကဝဲၤဒီး ဝဲနုာ်ခးတၢ်လၢဝ့ၢ်ပူၤဒီးအိၣ် ခးတၢ်လၢတၢ်ကပိာ်ကပၤအိၣ် ဒီးပှၤကူၣ်ကူၣ်ဝဲဒၣ် မီၤစိရိၤဒီး ပှၤခးဖှိၣ်ခးဖှိၣ်အဖီခိၣ်ဒီး တမ့ၢ်တၢ်လီၢ်လၢအပူၤဖျဲးဘၣ်. မ့မ့ၢ်တဲန့ၣ် လဲၤတ့လၢ နေပြည်တော် အပူၤဆှံန့ၣ် တမ့ၢ်တၢ်လီၢ်လၢအပူၤဖျဲးဘၣ် အနီၢ်ကီၢ်န့ၣ်မ့ၢ်နီၤ ဘၣ်ဆၣ်သနာ်က့ဒီး Russia ဟီဒုန့ၣ် အသးဆူၣ် ဒီးဆိကမိၣ်ဝဲဒၣ်လၢကအီၣ်ဘၣ်တၢ်တိတၢ်မံၤ အကမၤသကိးတၢ်ဒီး မင်းအောင်လှိုင် အဖီခိၣ်န့ၣ်ဒီး ဒီးကမ့ၢ်စ့ၢ်ကီးဝဲဒၣ်ခဲကအုန့ၣ် ကမ့ၢ်စ့ၢ်ကီးဝဲဒၣ် ASEAN ထံကီၢ်တဘ့ၣ်လၢအဆိကတၢၢ်လၢ အကအိၣ်ဘၣ်ဝဲဒၣ်ဒီး energy လၢအကဆှီလၢတၢ်သူအီၤလၢ nuclear အ power န့ၣ်မ့ၢ်နီၤ အဲၣ်ဒိးတဲဝဲဒၣ်ကဲကဲန့ၣ် ဒီးပှၤတမၤနီတဂၤဘၣ်န့ၣ်ဟီဒုဒီး Russia အဲၣ်ဒိးမၤဆိဝဲဒၣ် ဒ်သိးပတဲန့ၣ် Indonesia န့ၣ် တိာ်ဝဲဒၣ်က့ၤလၢကမၤဝဲဒၣ် အစဲးခံကတၢၢ် 2036 ဘၣ်ဆၣ်န့ၣ် အတၢ်ကဲထီၣ်ကဲထီၣ်အတၢ်တိာ်အီၤတအိၣ်ဝဲဒၣ်ကဲကဲန့ၣ် နာ်က့ဒီးတကဲထီၣ်ဘၣ်ဒီး မ့ၢ် မင်းအောင်လှိုင် တၢ်ကကဲထီၣ်ဆိအီၤဒီး ပတသ့ၣ်ညါဘၣ်မ့ၢ်နီၤ ဘၣ်ဃးလၢတၢ်တခါအံၤန့ၣ် ဒီးပတဲဝဲဒၣ်လၢ လီၤဘၣ်ယိၣ်ဧါနီၤ ဘၣ်ယိၣ်ဧါန့ၣ် ပတတဲလၢအဂ့ၢ်လၢၤဘၣ် ပက့ၤကွၢ်ကဒါက့ၤဝဲဒၣ်လၢ ကီၢ်ပယီၤတၢ်ကူၣ်ဘၣ်ကူၣ်သ့ အတၢ်ဘံၣ်တၢ်ဘၢဒီးဘၣ်ဃးလၢတၢ်ဒုးတၢ်ယၤမ့ၢ်ဂ့ၤနီၤ ဒ်သိးပတဲန့ၣ် အဝဲဒၣ်နမ့ၢ်လဲၤတ့န့ၢ်အီၤလၢ radiator အသပၢၤ တၢ်ခူၣ်ထီၣ်ခးန့ၣ်မ့ၢ်နီၤ ဒ်သိးပထံၣ်ဝဲဒၣ်န့ၣ် အတညီဘၣ်တမူတကိး တညီနီတစဲးဘၣ်နီၤ ဒီးအဃိန့ၣ်န့ၣ်ဒီး company လၢကလဲၤတ့န့ၢ်ဝဲဒၣ် Min Aung Hlaing nuclear power plant န့ၣ် တဲဝဲဒၣ် ခဲခဲန့ၣ် အဝဲသ့ၣ်န့ၣ် ကဘၣ်မၤလီၤတံၢ်ဝဲဒၣ် အကသူဝဲဒၣ် radiator ဧါ reactor တမ့ၢ် radiator ဘၣ် reactor နီၤ ကသူဝဲဒၣ် reactor ဧါ ကသူဝဲဒၣ်ကိးဝဲဒၣ်လၢ IRTM 200A လၢ စဲးဖးဒိၣ် သ့ၣ်ညါဘၣ် အဝဲသ့ၣ် explain ဝဲယတဲတဘၣ်ဘၣ်နီၤ လၢအတမ့ၢ်ဝဲဒၣ်လၢအပၣ်ဃုာ်ဝဲဒၣ် uranium ဘၣ် ကသ့ဧါ အဃိန့ၣ် အဝဲသ့ၣ်ကဘၣ်မၤလီၤတံၢ်ဝဲဒၣ်ဒံး ဒ်လဲၣ်ဒ်လဲၣ်န့ၣ် တၢ်လၢအရ့ဒိၣ်ကတၢၢ်န့ၣ် အကဘၣ်မၤလီၤတံၢ်ဝဲဒၣ်လၢမ့ၢ်တၢ်ပူၤဖျဲးအိၣ်ဝဲဒၣ်ဆံးအါလဲၣ် အပတီၢ်လၢနကလဲၤဆီလီၤဝဲဒၣ် nuclear power plant လၢကီၢ်ပယီၤအပူၤန့ၣ် နမ့ၢ်လဲၤဆီလၢကီၢ်ဂၤန့ၣ် ပတဲတမံၤဒံး ပှၤတဒုးလိာ်သးဘၣ်မ့ၢ်နီၤ ဒီးလၢန့ၣ်ဒီးပှၤဒုးလိာ်သးအံၤ တမ့ၢ်တၢ်လၢအဂၢၢ်ကျၢၤစ့ၢ်ကီးဘၣ် နလဲၤတဲန့ၣ်လၢနဒုးဒီး အဝ့ၢ်ခိၣ်အပူၤဆူၣ်န့ၣ်က့န့ၣ် တၢ်ဘၣ်ယိၣ်အိၣ်လီၤ သနာ်က့ဒီး အဝဲသ့ၣ်သးဆူၣ်မၤဝဲဒီးကမၤဝဲ ဘၣ်ဆၣ်ထံကီၢ်လၢအကပိာ်ကပၤသးလၢကၠီၣ်တဲၣ်မ့ၢ်ဂ့ၤလၢ အအိၣ်ဘူးဝဲဒၣ် ဖဲန့ၣ်သ့ၣ်တဖၣ်န့ၣ် အိၣ်ဝဲဒၣ်လၢတၢ်ဘၣ်ယိၣ်မ့ၢ်နီၤ ဘၣ်မနုၤဃိလဲၣ် မ့ၢ်ကဲထီၣ်သးဟီဒ်န့ၣ် အတမ့ၢ်ထဲအကဘၣ်ဝဲဒၣ်ထဲကီၢ်ပယီၤဘၣ် တၢ်တမံၤမံၤမ့ၢ်နီၤ အဃိန့ၣ်ဒီး ကဘၣ်ဝဲဒၣ် ကဘၣ်ဒိဘၣ်ထံးဒီးထံကီၢ်လၢအိၣ်ဘူးစ့ၢ်ကီးန့ၣ်လီၤ. အဒိနက့ၤကွၢ်ဝဲဒၣ်လၢ2011 tsunami tsunami နီၤ လီၤထံဒိၣ်လီၤထံလုာ်ဘၢတၢ်ဘၣ်ဝဲဒၣ် Japan န့ၣ်န့ၣ်ဧါ တုၤလၢခဲခဲအံၤန့ၣ် nuclear အသဟီၣ်တရၢန့ၣ် ဟးပာ်ဝဲလၢအလီၢ်တဘၣ်ကျဲတဘၣ် ပျဲလီၤလၢပီၣ်လဲၣ်ပူၤဒီးပှၤတအဲၣ် ဒ်သိးလၢယတဲဒ်သိးလၢပူၤကွံာ်တၢ်စီၣ်သုးမ့ၢ် follow န့ၣ်မ့ၢ်နီၤ ဒၢဃာ်ဝဲတဘူတဘူဖဲန့ၣ် အဝဲအတၢ်ညါလၢအကလးကလး မၤဝဲတသ့မၤဝဲတဘၣ်နီတပူၤဘၣ် အါန့ၣ်န့ၣ် ခီဖျိသးလၢညါန့ၣ် အဝဲဒၣ်ဖုၣ်ခီၣ်န့ၣ် အိၣ်ဝဲဒၣ်တခါအံၤသ့ၣ်န့ၣ် ပကိးဝဲဒၣ် reactor အဝဲဒၣ်ထုးထီၣ်ဝဲဒၣ်လီၤသီၣ်ပှၤသူဝဲဒၣ် reactor တပၢၤဂၤမ့ၢ်နီၤ ယကိးတဘၣ် ယကိးလၢတပၢၤလီၤ နတၢ်တခါအံၤန့ၣ် အဃိန့ၣ်လၢဖုၣ်ခီၣ်န့ၣ်လၢညါတၢ်အိၣ်န့ၣ်ဧါ ဘၣ်ဆၣ်န့ၣ် ခီဖျိသးလၢ tsunami ကဲထီၣ်သးန့ၣ် ဒီးတုၤခဲခဲအံၤန့ၣ် ဒ်သိးပတဲန့ၣ်မ့ၢ်နီၤ မၤဝဲတသ့မၤတဘၣ်လၢၤဘၣ် ဒီးတအိၣ်လၢၤဘၣ် ဒီးခဲခဲအံၤန့ၣ် ပယီၤဒုး Russia ကလဲၤတ့န့ၢ်အီၤ Russia ကလဲၤတ့န့ၢ်အီၤဒီး ခဲကအုမ့ၢ်ကဘၣ်ဒီးဟီၣ်ခိၣ်ဟူးဧါ မ့ၢ်ကဘၣ်ဒီးကျိချံဧါ ကဘၣ်ဒီး drone ဒီးပတသ့ၣ်ညါဘၣ်မ့ၢ်နီၤ အဃိဒီးမ့ၢ်ပိၢ်ဖးထီၣ်တ့ၢ်ယၤ အဝဲန့ၣ် တီတီဝဲတၢ်ခၢၣ်သးကီၢ်ပယီၤဖဲန့ၣ် အကပိာ်ကပၤဒီးဖဲတုၤလၢထံကီၢ်လၢအိၣ်ဘူးစ့ၢ်ကီးဒီး ကအိၣ်ဝဲဒၣ်လၢတၢ်ဘၣ်ယိၣ်န့ၣ်လီၤ. အပတီၢ်ထဲထဲန့ၣ်ညါန့ၣ် မ့ၢ် မ့ၢ်အီၤလဲၣ်န့ၣ် ဟံးမူဒါကသ့ယၤ သနာ်က့ဒီး တၢ်ခဲလၢာ်ခဲဆ့ဟီဒ်န့ၣ် Russia အ company လၢပကိးဝဲဒၣ် Rosatom တခါန့ၣ်န့ၣ် က take ဝဲဒၣ် response န့ၣ်လီၤ. ဒီးတဲဝဲဒၣ်ကအံၤ Russia န့ၣ် အလဲၤတ့န့ၢ်ဝဲဒၣ် အသမူသကိးမ့ၢ် ပတဲတ့ၢ်မးလၢအသိၣ်မှံၤသရၢန့ၣ် ဘၣ်ဃးဝဲဒၣ်လၢ ပကိးဝဲဒၣ် nuclear plant အဝဲဒၣ် small facility အပိၢ်စၢ်ဒ်သိးကလဲၤတ့န့ၢ်ဝဲဒၣ် မ့ၢ်အီၤလဲၣ်ခဲခဲအံၤန့ၣ်မ့ၢ်နီၤ အတ့န့ၢ်ဝဲဒၣ်မတၤလဲၣ်လၢညါန့ၣ် တ့န့ၢ်ဝဲဒၣ် Egypt အကူပတူးနီၤ ဘျီဒီးတ့န့ၢ်ဝဲဒၣ် Bangladesh နီၤ တ့န့ၢ်စ့ၢ်ကီးဝဲဒၣ် Bangladesh တ့ဝဲဒၣ်နီၤလၢ အအိၣ်ဝဲဒၣ်ဒီး nuclear power plant small facility ဆံးဆံးဖိယဲမ့ၢ်နီၤ တမ့ၢ်လၢအဒိၣ်အမုၢ်ထဲန့ၣ်ညါဘၣ် အိၣ်ဝဲဒၣ်အဝဲန့ၣ် မတၤလဲၣ်တ့န့ၢ်လီၤ Russia လီၤ Russia လဲၤမၤခဲလၢာ် Russia လဲၤဘျၢလီၤကျိၣ်ဘျၢလီၤစ့ခဲလၢာ် Russia လဲၤကွၢ်ထွဲဝဲဒၣ်ခဲလၢာ်လီၤ. အဃိသတးန့ၣ် တုၤလၢခဲကအုအဆါအီၣ်ဘၣ်ဝဲဒၣ်လီမ့ၣ်အူသဟီၣ်အမနုၤအမတၤသ့ၣ်တဖၣ်န့ၣ်ဘျီဒီး အဝဲအီၣ်တကိးဝဲဒၣ်ထံၣ်ဧါ ဘၣ်မနုၤလဲၣ် ပမ့ၢ်က့ၤကွၢ်ကဒါက့ၤ တမူတကိးသ့ၣ် Russia နာ်က့တမံၤလၢအတမူတကိးအိၣ်အါက့ဘၣ် ပမ့ၢ်က့ၤကွၢ်ကမ့ၢ်နီၤ လၢက့ၤကွၢ်လၢမုၢ်ထီၣ်ဒီး အဝဲဒၣ်ပှၤပီၢ်ဒီးအိၣ်တၢ်ပှၤတဒူၣ်န့ၣ်လီၤ. က့ၤကွၢ်လၢအဝဲဒၣ် Middle East ဒီးပှၤပီၢ်အိၣ်တၢ်ဒူၣ်န့ၣ်လီၤ. ဒီးလၢပှၤဂုၤပှၤဂၤလၢ Europe တကွၢ်မဲာ်လၢၤဘၣ် ကဲ America တကွၢ်မဲာ်လၢၤဘၣ် ကမၤစံးဘှါယဲဒီးပှၤထံကီၢ်လၢဒိၣ်ထီၣ်တသ့တဘၣ်လၢၤဘၣ် အိၣ်အတၢ်ဘူးကတၢၢ်ဒီးအိၣ်ဝဲဒၣ်တရူး ဒီးလၢအဝဲတဂၤဒီးကဲ North Korea ဒီးအဝဲတဂၤဒီးကဲ Iran မ့ၢ်နီၤ အိၣ်ဝဲဒၣ်တရၢန့ၣ်လီၤ လၢအဂုၤအဂၤတအိၣ်အဖီခိၣ်န့ၣ်ဒီး တၢ်လၢအမၤဝဲသ့ဒီး အတၢ်ဘၣ်ဘျုးဘၣ်ဖှိၣ်ကဟဲက့ၤတမံၤမံၤဒီး ကမၤဝဲဒၣ်လီၤဒီးကွၢ်ကၠိဝဲဒၣ်ဒီး target ဝဲဒၣ်လၢ ပယီၤန့ၣ်လီၤ ပယီၤကီၢ်လီၤမ့ၢ်နီၤ အဃိန့ၣ်ဒီးပယီၤနာ်က့ဒီးဘၣ်သူၣ်ဘၣ်သးဝဲ ဒီးအၢၣ်လီၤဝဲဒၣ်ဒ်သိးပတဲန့ၣ် အဝဲသ့ၣ်ထံၣ်လိာ်သးလၢလါမၤရှး လါ April ပူၤန့ၣ် စဲးမံၤဝံၤလံ ဒီးခဲခဲန့ၣ် တၢ်လၢ ပတဲန့ၣ် ဟီၣ်ခိၣ်ကဟူးဒၣ်ဝဲ ဟီၣ်ခိၣ်အတိၤကအိၣ်ဒၣ်ဝဲဖဲဖဲန့ၣ် ဟီၣ်ခိၣ်ဟူးအတိၤကအိၣ်ဒၣ်ဝဲဖဲဖဲန့ၣ်န့ၣ် အဝဲသ့ၣ်ကစဲးတ့ဝဲဒၣ်န့ၣ်လီၤ. အဃိသတးန့ၣ် ကမျၢၢ်ဖိထံဖိကီၢ်ဖိ ထဲဟီၣ်ခိၣ်ဟူးန့ၣ်သံပှဲၤပှဲၤန့ၣ် ခဲကဟီၣ်ခိၣ်ဟူးမ့ၢ်အဟးထီၣ်ဒီး radiate အဝဲဒၣ် reactor တပၢၤမ့ၢ် အိၣ်ဖးထီၣ်မ့ၢ်ထူၣ်ဖျီၣ်မ့ၢ်တၢ်တမံၤန့ၣ် ကသံအါန့ၢ်ဒံးဝဲဒၣ်အဝဲအံၤန့ၣ်လီၤ. အဝဲန့ၣ်ဒီးထံကီၢ်ပဒိၣ်အီၤဆိကမိၣ်ဘၣ်တဘၣ်သ့ၣ်ညါ ထံကီၢ်ပဒိၣ်ဒီးဝဲဒၣ်လၢက့ကန့ၢ်ဘၣ်န့ၣ်ဒီး စဲးလီၤမံၤလံ. အဃိန့ၣ် ပအိၣ်ခိးကွၢ်ဒၣ်လၢ construction ကစးထီၣ်ဝဲဒၣ်ဆံးလဲၣ်ဒီးအဃိန့ၣ်န့ၣ်ဒီး ပမ့ၢ်အိၣ်မူဂဲၤဒီး ပကနၢ်ထွဲဝဲဒၣ်တၢ်ဂ့ၢ်တခါခံဒံး အဃိသတးန့ၣ် ဒ်သိးပတဲန့ၣ် ပက့ၤကွၢ်က့ၤ ASEAN ထံကီၢ်န့ၣ် ထံကီၢ်လၢတအိၣ်ဒီးတၢ်ဒုးတၢ်ယၤဘၣ်မးန့ၣ် အတန့ၢ်ပၢဘၣ်ဝဲဒၣ်ဘၣ်. လၢကီၢ်ပယီၤဘ့ၣ်န့ၣ် ကြၢးတကြၢး မ့ၢ်သုဆိကမိၣ်ကလဲၣ်အီၤဒ်န့ၣ် သုကက့ၤဆိကမိၣ်က့ၤအီၤ ဒီးသုကပဲာ်ထံနီၤဖးက့ၤအီၤလီၤနီၤ. အဝဲန့ၣ်န့ၣ် အဝဲန့ၣ်ဒၣ် nuclear န့ၣ် အိၣ်ဝဲဒၣ်အသဟီၣ် အိၣ်ဝဲဒၣ် uranium သဟီၣ် နနၢဘၣ်နကသံ နကဆိးက့ နကဘၣ် cancer မ့ၢ်ဖျိထီၣ်တဆူၣ်ဒၣ်လဲာ် ဒီးကီၢ်ပယီၤတဘ့ၣ်န့ၣ်ဟီဒီး တၢ်အိၣ်ဆူၣ်အိၣ်ချ့ကသံၣ်သရၣ် တၢ်အိၣ်ဆူၣ်အိၣ်ချ့ဝဲၤကျိၤတဂ့ၤဂ့ၤနီၤ တၢ်ဆါဟံၣ်တၢ်ဆါဖီၣ်အတဂ့ၤဂ့ၤ တၢ်နးတၢ်ဖှီၣ်လဲၤလဲၤလီၤ. အဝဲန့ၣ်န့ၣ် မ့ၢ်အီၤလၢ ကလဲၤမၤနးလီၤကထၢဝဲဒၣ်ကမျၢၢ်ဖိန့ၣ် လၢတၢ်ဂ့ၢ်အမျိုးမျိုးဒံးမ့ၢ်နီၤ. နဆိကမိၣ်လၢကီၢ်ပယီၤန့ၣ် ကျဲမုၢ်ကျဲဘိ သ့ၣ်ညါဘၣ်လၢခူလၢဝ့ၢ်ထီၣ်ဒီး အဝဲသ့ၣ်မၤဝဲဒၣ်ကနးအံၤနီၤ ဒ်သိးလၢ နေပြည်တော် မန္တလေး ဘၣ်ယၤပှၤဒိလီၤတၢ်ဂီၤန့ၣ် ကပြုၢ်ပာ်အံၤမး ဘၣ်ဆၣ်သနာ်က့ နကွၢ်ပတီၢ်ဒ်သိးလၢထီၣ်လၢဝ့ၢ်ဖိတရၢန့ၣ်န့ၣ်နီၤ မ့ၢ်ကျဲမုၢ်ကျဲဘိတကပီၤဘၣ် အဃိသတးဒီး မ့ၢ်လိၣ်ဘၣ်ဝဲလၢတၢ်သ့ၣ်တဖၣ်န့ၣ် ကကပီၤယၢ် ဒီးတၢ်သ့ၣ်တဖၣ်န့ၣ် မ့ၢ်အပူၤဖျဲးကဲဒီး ပတသ့ၣ်ညါဘၣ်နီၤ အကမၤဝဲဒၣ်ဒီး ပကအိၣ်ခိးကွၢ်ဒီး ပကနၢ်ထွဲခံ မ့ၢ်အကမၤဒီးအသးကဲလဲၣ်ဆူမဲာ်ညါနီၤ ဘၣ်ဃးဝဲဒၣ်တၢ်တခါအံၤ မ့ၢ်တၢ်လၢလိာ်သူၣ်ပိၢ်သးဝးဒိၣ်မးစ့ၢ်ကီး ပှၤတအိၣ်ကြီကြီဘၣ်နီၤ ပှၤတမၤန့ၢ်လိာ်သးကြီကြီဘၣ် သနာ်က့ မ့ၢ်အီၤလဲၣ်ဒီး မ့ၢ်တဲအကသံၣ်ဂ့ၤက့ၤ ပူတဲကလဲၤမၤနီၢ်အဖီခိၣ်န့ၣ်လီၤနီၤ အဝဲန့ၣ်တဲဘၣ်သးတကဲးတမှဲ ဘၣ်ထွဲဘၣ်ဃးဝဲဒၣ်ဒီးကီၢ်ပယီၤ တၢ်ကတ့ထီၣ်ဝဲဒၣ် nuclear power plant small facility အဂ့ၢ်န့ၣ် ပကနၢ်ထွဲခံကမၤဒီးသးကဲလဲၣ်န့ၣ်လီၤ. စံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်ဝဲဒၣ်တၢ်ကစီၣ်တဘိအံၤ တၢ်ဘျုးဒိၣ်မးလီၤနီၤ ပကထံၣ်လိာ်ဒီးသးလၢ ယတဲတဲယသ့ၣ်နီၣ်လၢ အန့ၣ် ပတဲဝဲဒၣ်ဘၣ်ဃးလၢ nuclear power plant မ့ၢ်နီၤ သနာ်က့န့ၣ် လၢတၢ်အၢၣ်လီၤပူၤန့ၣ် အဝဲသ့ၣ်တဲဝဲဒၣ်ကဲကဲအံၤ ဘၣ်မနုၤဃိလဲၣ် အဝဲ အလဲၤတ့ Russia လဲၤတ့န့ၢ်ဝဲဒၣ်ကီၢ်ပယီၤန့ၣ် တ့ဝဲဒၣ်လၢတၢ်ကဒုးအိၣ်ထီၣ်ဝဲဒၣ်လီသဟီၣ် တၢ်ကသူဝဲဒၣ်လီသဟီၣ်နီၤ တၢ်လိၣ်တၢ်လဲၤဝဲလၢထံလီၢ်ကီၢ်ပူၤ ကမၤကပီၤကျဲမုၢ်ကျဲဘိဧါ ကိးမုၢ်နံၤကလိၣ်ဘၣ်မ့ၣ်အူဖးဆါ တၢ်မနုၤမတၤသ့ၣ်တဖၣ်န့ၣ်လီၤမ့ၢ်နီၤ အပတီၢ်တုၤဝဲဒၣ်လၢ ကတ့ထီၣ်ဝဲဒၣ်ဒ်သိးလၢတၢ်ဘၣ်ယိၣ်ဒ်သိးလၢအမဲရကၤဘၣ်ယိၣ်ဒၣ်လၢ Iran ကတ့ထီၣ် nuclear ခိၣ်သၣ်ဃဲန့ၣ် တလိၣ်ဆိကမိၣ်ဘၣ်တၢ်န့ၣ် အပတီၢ်ထဲယဲတတုၤဘၣ် မ့ၢ်ဃိလဲၣ် ကီၢ်ပယီၤန့ၣ် အတၢ်ကူၣ်ဘၣ်ကူၣ်သ့တအိၣ်ဘၣ်တကဲန့ၣ်ညါ ဒီးအဝဲအ uranium တအိၣ်စ့ၢ်ကီးဘၣ်လၢကတ့အရၢန့ၣ် ခဲခဲန့ၣ် အိၣ်ဒၣ်လီၤလၢ nuclear အ power plant လီၤ. သနာ်က့ဒီး ပမ့ၢ်တဲလၢ power plant န့ၣ် တၢ်လၢလီၤဘၣ်ယိၣ်န့ၣ် ဟီဒ်န့ၣ် တၢ်ကွၢ်ထွဲဝဲမ့ၢ်တမူနီၣ်ဘၣ်ဒီး ကဒုးအိၣ်ထီၣ်ဝဲဒၣ် ပကတဲလၢ explosion နီၤ တၢ်ပိၢ်ထီၣ်ဒီး ဒုးအိၣ်ထီၣ်ဝဲဒၣ်အပိၢ်စၢ်ပကွၢ်အဘူးကတၢၢ်ဒ်သိးလၢ Japan တၢ်ကဲထီၣ်သးလၢ 2011 tsunami န့ၣ်လီၤ. အဃိန့ၣ် ပကနၣ်ထွဲခံဒီးပကတဲလိာ်သးနီၤ တၢ်ဘျုးကိးဂၤဒဲးန့ၣ်လီၤ ဟါလၢဂ့ၤန့ၣ်လၢဂ့ၤ Thank you for thank to